ဟါလၢအဂ့ၤ ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်, ခဲအံၤဒၣ်ဝဲန့ၣ် အမဲရကၤကီၢ်ခိၣ် Donald J Trump လဲၤလီၤဝဲဒၣ်လၢမုၢ်ထီၣ်တၢ်ခၢၣ်သး, ဒီးလဲၤနုာ်လီၤဝဲဒၣ်လၢကီၢ်အံၣ်စရ့လးအပူၤဒၣ်ဝဲ, ဒီးလၢအံၣ်စရ့လးအဝ့ၢ်ခိၣ်ဒၣ်ဝဲန့ၣ်နီၤ ဘၣ်တၢ် broadcast လီၤဝဲဒၣ်လၢလံာ်မဲာ်ဖျၢၣ်ဖးဒိၣ်လၢ Cyrus the Great ဒၣ်ဝဲန့ၣ် တသံဝဲဒၣ်ဘၣ်. Cyrus the Great မ့ၢ်မတၤလဲၣ်, ဘၣ်မနုၤဃိ Donald Trump အံၤ ဘၣ်တၢ်ဒိလီၤဝဲဒၣ်အီၤလၢ စီၤပၤဖးဒိၣ်လၢအမ့ၢ်ဝဲဒၣ် Cyrus the Great လဲၣ်နီၤ. အဝဲန့ၣ်န့ၣ်နီၤ ယကတဲပၠးဝဲဒၣ်သုခဲအံၤ, ဒီး ဒီပုၢ်ဝဲၢ်သ့ၣ်တဖၣ်လၢအမ့ၢ်ဒၣ်ဟံၣ်လိာ်တၢ်အိၣ်ဖှိၣ်ဖိ လီၤဆီဒၣ်တၢ်ပိာ်မုၣ်ကရၢသ့ၣ်တဖၣ်ဒီး ပှၤသ့ၣ်တဖၣ်န့ၣ်နီၤ နၢ်ပၢၢ်ဝဲဒၣ်လံာ်စီဆှံဒီး တၢ်စံၣ်စိၤလၢတၢ်ဘၣ်ထွဲလီၤဆီဒၣ်တၢ်အံၣ်စရ့လးအဂ့ၢ်ဖးအါညါနီၤ, ဒီးအဝဲသ့ၣ်တဖၣ်ဒီးကသ့ၣ်ညါဝဲဒၣ်န့ၣ်လီၤတံၢ်လီၤနီၤ. အဃိန့ၣ်နီၤ ကဲအဆိကတၢၢ်ယအဲၣ်ဒိးစံးဝဲဒၣ်နီၤ ဟံၣ်လိာ်ပိာ်မုၣ်ကရၢသ့ၣ်တဖၣ်နီၤ သုဝဲသ့ၣ်တဖၣ်လၢ သုဟ့ၣ်လီၤတၢ်ဆၢကတီၢ်လၢသုဟဲမၤလိဝဲဒၣ်တၢ်သ့ၣ်တဖၣ်န့ၣ်နီၤ အဝဲအံၤနီၤ သုကထံၣ်ဘၣ်ဝဲဒၣ်နီၤ လၢ တၢ်စံၣ်စိၤတၢ်မၤသးဝဲန့ၣ်နီၤ ဘၣ်ထွဲဝဲဒၣ်ဒီး တၢ်လၢသုမၤလိဘၣ်ဃးဝဲဒၣ် စီၤပၤ Cyrus the Great လၢအမ့ၢ်ဝဲဒၣ် Persia အစီၤပၤလၢအမၤထူၣ်ဖျဲးထီၣ်ဝဲဒၣ် ပှၤအံၣ်စရ့လးဖိလၢအပူၤကွံာ် အနံၣ် 2564 နံၣ်ဒၣ်ဝဲန့ၣ်လီၤ. ဒီပုၢ်ဝဲၢ် လၢအပူၤကွံာ်အနံၣ် 2564 နံၣ်ဒၣ်ဝဲန့ၣ် Persia အစီၤပၤလၢအမ့ၢ်ဒၣ် Cyrus the Great နီၤ လၢလံာ်စီဆှံပူၤလၢပှၤကညီကျိာ်န့ၣ် ကိးဝဲဒၣ်လၢ ပၤရၤအစီၤပၤကိရ့ၣ်နီၤ, ကိးဝဲဒၣ်လၢစီၤပၤကိရ့ၣ်နီၤ, အဝဲန့ၣ်ကဲဒၣ် Cyrus, ပၤရၤစံးတၢ်န့ၣ် Persia. အဃိန့ၣ်နီၤ စီၤပၤတဂၤဝဲအံၤန့ၣ် မၤထူၣ်ဖျဲးထီၣ်ဝဲဒၣ် ပှၤအံၣ်စရ့လးဖိသ့ၣ်တဖၣ်လၢ ဘၤဘူလိၣ်အတၢ်စိာ်မၢက့ကုၢ်ဒၣ်ဝဲ, ဒီးတကးဒံးဘၣ်န့ၣ်နီၤ မၤစၢၤဝဲဒၣ် ပှၤအံၣ်စရ့လးဖိသ့ၣ်တဖၣ် ကက့ၤသူၣ်ထီၣ်က့ၤဝဲဒၣ်အတၢ်လုၢ်လီၢ်, ကက့ၤသူၣ်ထီၣ်က့ၤဝဲဒၣ်ဝ့ၢ်ခိၣ်ဒူ, ကက့ၤတ့ထီၣ်က့ၤဝဲဒၣ်ဝ့ၢ်ယရူၤၡလ့ၣ်န့ၣ်လီၤ. ဒီး Donald Trump လၢအမ့ၢ်ဝဲဒၣ်အမဲရကၤကီၢ်ခိၣ်ဒၣ်ဝဲ လၢအတၢ်လဲၤနုာ်လီၤဝဲဒၣ်လၢကီၢ်အံၣ်စရ့လးဝဲအံၤ ဘၣ်မနုၤအဃိလၢ တၢ်ဒိလီၤဝဲဒၣ်လၢ စီၤပၤကိရ့ၣ်နီၤ Cyrus the Great လဲၣ်. တဟါညါအံၤန့ၣ် ကတဲပၠးဝဲဒၣ်သုန့ၣ်လီၤ. အဃိန့ၣ် ဒီပုၢ်ဝဲၢ် သုမ့ၢ်အဲၣ်ဒိးကဲထီၣ်ပှၤလၢအဖျဲးတဂၤန့ၣ် ယတဲသုဒိကနၣ်ယတၢ်ကစီၣ်နီၤ. ဘၣ်မနုၤဃိလဲၣ်နီၤ တၢ်လၢယကတိၤဝဲဒၣ်သ့ၣ်တဖၣ်န့ၣ်နီၤ ယနၢ်ပၢၢ်ဝဲဒၣ်ပှၤအါဂၤတစ့ၢ်ဝံၤစါတၢ်လၢအလုၢ်ဒိၣ်ပှ့ၤဒိၣ်ဒံးဘၣ်. ဘၣ်ဆၣ်ဒီးပှၤလၢအစ့ၢ်ဝံၤစါဝဲဒၣ်သ့ၣ်တဖၣ်န့ၣ်နီၤ ကဲဘျုးဝဲဒၣ်လၢသုတၢ်အိၣ်မူအဂီၢ်လီၤနီၤ. ကဲ အဃိသတးန့ၣ် ပကက့ၤကွၢ်က့ၤ rewind က့ၤတစဲးဖိနီၤ ဘၣ်မနုၤဃိလဲၣ်နီၤ တၢ်ဂ့ၢ်တၢ်ကျိၤအံၤန့ၣ် ဘၣ်ဃးဝဲဒၣ်လၢတၢ်ကဲထီၣ်သးခဲအံၤ လၢတၢ်ဒုးတၢ်ယၤပတုာ်ဝဲဒၣ် လၢမုၢ်ထီၣ်တၢ်ခၢၣ်သးလၢ Hamas ပှၤအၢပှၤသီဒီးပှၤအံၣ်စရ့လးသ့ၣ်တဖၣ်ဘၢၣ်စၢၤန့ၣ်လီၤ. အဃိန့ၣ် ဒီပုၢ်ဝဲၢ်သ့ၣ်တဖၣ်သု ready လံဧါနီၤ. ဒီးအဆိကတၢၢ်န့ၣ် သုမ့ၢ်ဒိကနၣ်ဝဲဒၣ်တၢ်ကစီၣ်လၢ channel ဒီးသုမ့ၢ်တ subscribe ဘၣ်ဒံးဘၣ်န့ၣ် ဝံသးစူၤ subscribe လီၤလၢ The Karen Post YouTube channel န့ၣ်တက့ၢ်. ဒီးယထံၣ်ဝဲဒၣ်သုအါဂၤသုဒိကနၣ်ဝဲဒၣ်လၢ Facebook ဘၣ်ဆၣ်ဒီး ယအဲၣ်ဒိးဟ့ၣ်ဂံၢ်ဘါသု သု YouTube channel မ့ၢ်အိၣ်ဒီး သုမ့ၢ်သူ YouTube ဒီး ဝံသးစူၤဒိကနၣ်စၢၤယၤလၢ YouTube န့ၣ်တက့ၢ်နီၤ. ဒီးအဝဲမ့ၢ်ဒၣ်တၢ်ဒ်သ့ၣ်ညါန့ၣ်လီၤ. ကဲ ခဲခဲအံၤဒၣ်ဝဲန့ၣ်နီၤ တၢ်မၤသးသ့ၣ်တဖၣ်န့ၣ်နီၤ မ့ၢ်ဝဲဒၣ်တၢ်လၢကနုာ်လီၤဝဲဒၣ်လၢ ဟီၣ်ခိၣ်အတၢ်စံၣ်စိၤအတၢ်ကွဲးနီၣ်အပူၤဒၣ်ဝဲ, ဒီးပဝဲသ့ၣ်တဖၣ်အံၤန့ၣ် ပအိၣ်မူဝဲဒၣ်လၢတၢ်စံၣ်စိၤဒၣ်ဝဲဘၣ်တၢ်ကွဲးဝဲဒၣ်အဆၢကတီၢ်, လၢတၢ်န့ၣ်အဃိ ပမ့ၢ်တနၢ်ဟူဘၣ်ဝဲဒၣ် တၢ်လၢအကဲထီၣ်ဝဲဒၣ်လၢပစိၤဆၢကတီၢ်အံၤန့ၣ် လီၤဂာ်ဝဲဒၣ်ဒ်သိးတၢ်ဆိၣ်ဂ့ၤဒၣ်ဝဲန့ၣ် လဲၤပူၤကွံာ်ဝဲဒၣ်ပှၤလီၤ. ဒီပုၢ်ဝဲၢ်သ့ၣ် ခဲအံၤဒၣ်ဝဲန့ၣ် နကထံၣ်ဘၣ်ဝဲဒၣ်လၢ အံၣ်စရ့လးအသုးဖိသ့ၣ်တဖၣ်န့ၣ် ဟဲက့ၤဝဲဒၣ်လၢအထံကီၢ်လံနီၤ, တၢ်အူထီၣ်ဝဲဒၣ်ကွဲၤ, ဒီးသုးမုၢ်သံၣ်ဘိသ့ၣ်တဖၣ်န့ၣ်နီၤ လၢတၢ်သူၣ်ခုသးခုအပူၤဒၣ်ဝဲန့ၣ်နီၤ အဝဲသ့ၣ်ဟဲက့ၤဝဲဒၣ်လၢအကစၢ်ထံကီၢ်ဒၣ်ဝဲန့ၣ်လီၤ. ဒီးပကကွၢ်ဝဲဒၣ် video ဝဲအံၤန့ၣ်လီၤ. ကွဲးသီထီၣ်ဝဲဒၣ်လံနီၤ, အဝဲအံၤန့ၣ် အံၣ်စရ့လးအသုးမုၢ်သံၣ်ဘိသ့ၣ်တဖၣ်အိၣ်လၢတၢ်ဒုးပျီ, ဒီးအဝဲသ့ၣ်တဖၣ် ဟဲက့ၤဝဲဒၣ်လၢအကစၢ်ထံကစၢ်ကီၢ် ခီဖျိလၢတၢ်ဒုးဝံၤလံဝဲဒၣ်န့ၣ်လီၤ. ဒီးခဲအံၤန့ၣ် ဟဲကဒီးဝဲဒၣ်တၢ်သးဝံၣ်ဆၢဂ့ၤလိာ်သး הבאנו שלום עליכם, הבאנו שלום, שלום, שלום עליכם. အဝဲန့ၣ် ဟံၣ်လိာ်ပိာ်မုၣ်ကရၢသးဝံၣ်အဘါနီၤ. ကဲနီၤ လၢန့ၣ်ကွဲးသီထီၣ်ဒီးအဝဲသ့ၣ်ဟဲက့ၤဝဲဒၣ်နီၤ, ဟဲက့ၤနုာ်လီၤဝဲဒၣ်လၢ ဝ့ၢ်ယရူၤၡလ့ၣ် ဒီးမ့ၢ်ဝဲဒၣ်မုၢ်နံၤလၢ မုၢ်နံၤစီဆှံဖးဒိၣ်တနံၤမ့ၢ်နီၤ လၢ အံၣ်စရ့လးဖဲန့ၣ်စ့ၢ်ကီးနီၤ, လၢအသုးမုၢ်သ့ၣ်တဖၣ်စ့ၢ်ကီးနီၤ, အဝဲသ့ၣ်ဟဲက့ၤယိဝဲဒၣ် သုးမုၢ်သံၣ်ဘိလၢအဘၣ်ဒိဘၣ်ထံးက့နီၤ, လၢတၢ်သးခုပူၤအဝဲသ့ၣ်ဟဲက့ၤဝဲဒၣ်. အဝဲအံၤန့ၣ်နီၤ အံၣ်စရ့လးအသုးဒၣ်ဝဲ အဟံၣ်ဖိဃီဖိ အဖိမုၣ်ဖိခွါသ့ၣ်တဖၣ်နီၤ သးခုဝဲဒၣ်လၢထံၣ်ဘၣ်က့ၤဝဲဒၣ်အပၢ်ဟဲက့ၤတုၤလၢတၢ်ဒုးပျီနီၤ. ဒီးအဝဲန့ၣ် အံၣ်စရ့လးသုးသးစၢ်တဂၤနီၤ ဝဲဟဲက့ၤဒီးအပၢ်လဲၤအိၣ်ကၠိၣ်ဝဲဒၣ်အီၤနီၤ. နကွၢ်စၢ်ဝဲအပၢ်ဒၣ်ဝဲန့ၣ် ပာ်ကဖိလိဝဲဒၣ်သးနီၤ လၢအဖိခွါအဃိနီၤ. ဒီးကွၢ်စၢ်ဝဲနီၤ ဖဲအံၤန့ၣ် အဝဲဟဲက့ၤန့ၣ် နထံၣ်ဧါနီၤ ဘ့ၣ်လီၤန့ၢ်ဝဲဒၣ်အဖိခွါခီၣ်ဖံးနီၤ, ဒုးဒိးထီၣ်န့ၢ်ဝဲဒၣ်ခီၣ်ဖံးလၢပှၤဒိးလၢဟံၣ်ပူၤနီၤ. ဘျီန့ၣ် မၤလီၤန့ၢ်ဝဲဒၣ်တၢ်အီၣ်တၢ်အီ ဘျီဝၤကသူၣ်ဝဲဒၣ်လၢထီၣ်လၢ်မ့ၢ်နီၤ. ဒီပုၢ်ဝဲၢ်နကွၢ်ဝဲဒၣ်တၢ်ဝဲအံၤန့ၣ်နီၤ မုာ်သူၣ်မုာ်သးဝဲဒၣ်ဆံးဒိၣ်လဲၣ်နီၤ. ပှၤယကွၢ်န့ၣ် မဲာ်ထံဘူကလီၤညါဒီး ဒီးဒီပုၢ်ဝဲၢ် ဖဲအံၤန့ၣ်န့ၣ် ထံၣ်ဘၣ်ဝဲဒၣ်နီၤ ပှၤဂီၢ်မုၢ်လၢအကထိသ့ၣ်တဖၣ်န့ၣ်နီၤ အဝဲသ့ၣ် ဘူၣ်ထီၣ်ဘါထီၣ်တၢ် ဒီးအိၣ်ခိးလီၤဝဲဒၣ်နီၤ ပှၤလၢဘၣ်တၢ်က့ၤဖီၣ်အီၤလၢ Hamas ပှၤအၢပှၤသီသ့ၣ်တဖၣ် တၢ်ကပျၢ်လီၤက့ၤဝဲဒၣ်အီၤ. ဒီးတၢ်လီၢ်ဝဲအံၤန့ၣ် မ့ၢ်ဝဲဒၣ်တၢ်လီၢ်လၢ ဘၣ်တၢ်မၤဝဲဒၣ် Nova Festival နီၤ တၢ်သူၣ်ဝံၣ်သးဆၢအမူလၢ လါ October 7 သီ 2023 ဖဲန့ၣ် မုၢ်တနံၤလၢ Hamas ဟဲနုာ်လီၤဒီး မၤတရီတပါပိာ်မုၣ်ပိာ်မၢၤ မၤသံမၤဝီဖိဒံဖိသၣ်ဒီးသူၣ်က့သးပှၢ်ဒီးဒွဲၣ်အူထီၣ်တၢ်ဒီး မၤသံမၤဝီတၢ်ဆူၣ်မဲာ်ကဲၤမဲာ်သ့ၣ်တဖၣ်နီၤ. ဒီးအဝဲသ့ၣ်အိၣ်ခိးလီၤဝဲဒၣ်ဖဲန့ၣ်ဒီး နထံၣ်ဘၣ်စ့ၢ်ကီးဝဲဒၣ်လၢ Paris မ့ၢ်ဂ့ၤ လၢ Brazil မ့ၢ်ဂ့ၤန့ၣ်နီၤ ပှၤလၢအ support ဝဲဒၣ် အံၣ်စရ့လးသ့ၣ်တဖၣ်န့ၣ်နီၤ အဝဲသ့ၣ်ယူၤထီၣ်ဝဲဒၣ် ကီၢ်အံၣ်စရ့လးအနီၣ်တယာ်ဒၣ်ဝဲလၢတၢ်သူၣ်ခုသးခုအပူၤဒၣ်ဝဲန့ၣ်လီၤ. ဒီပုၢ်ဝဲၢ် အဝဲသ့ၣ်တဖၣ်နာ်ဝဲဒၣ်လၢနီၤ တၢ်မၤသးဝဲန့ၣ် တမ့ၢ်ဝဲဒၣ်တၢ်လၢအကဲထီၣ်ဘၣ်ဆၢဘၣ်တီၤဘၣ်, မ့ၢ်ဝဲဒၣ်ကစၢ်ယွၤအတၢ် plan. ဘၣ်မနုၤဃိလဲၣ်နီၤ မုၢ်နံၤဝဲန့ၣ်န့ၣ်နီၤ မ့ၢ်ဝဲဒၣ် အဝဲသ့ၣ်ဘါယွၤလၢအဝဲန့ၣ် မုၢ် 5 နံၤဟါလီၤခီဒီးမုၢ် 6 နံၤမ့ၢ်ဧါနီၤ, Friday ဟါဒီး Saturday တဝဲနီၤ. အဃိသတးန့ၣ် အဝဲတဲဒၣ်နီၤ အဝဲန့ၣ်ကမ့ၢ်ဝဲဒၣ်နီၤ မုၢ်ဘူၣ်နံၤနီၤ ထဲတနံၤလၢတအိၣ်ဝဲဒၣ်ဒီးပှၤလၢအအဲၣ်သ့ၣ်တဖၣ်ဘၣ်. စံးတၢ်န့ၣ်နီၤ လီၢ်ခံတနွံမုၢ်ဘူၣ်နံၤမ့ၢ်တုၤဃီၤန့ၣ်နီၤ အဝဲသ့ၣ်ကအိၣ်ဝဲဒၣ်ဒီးအဟံၣ်ဖိဃီဖိလၢလၢပှဲၤပှဲၤ ပှၤလၢဘၣ်တၢ်က့ၤဖီၣ်ဒီး ပှၤလၢဘၣ်တၢ်က့ၤဒၢနုာ်အီၤလၢ Hamas အပူၤသ့ၣ်တဖၣ်တၢ်ကပျၢ်လီၤက့ၤဝဲဒၣ်အဃိ ဟဲကဒီးဆူညါတပတီၢ်အံၤန့ၣ်နီၤ ပှၤအံၣ်စရ့လးဖိလၢဘၣ်တၢ်က့ၤဖီၣ်အီၤဒီး ဘၣ်တၢ်က့ၤဒၢဃာ်ဝဲဒၣ်အီၤလၢ Hamas အပူၤပူၤ လၢ Gaza ဟီၣ်ခိၣ်လာ်သ့ၣ်တဖၣ်တဝဲန့ၣ်နီၤ ဘၣ်တၢ်ပျၢ်လီၤကဒါက့ၤဝဲဒၣ်အီၤန့ၣ်လီၤ. ပှၤဂၤ 20 လၢအမူတ့ၢ်တဝဲန့ၣ် ဟဲက့ၤတုၤဘၣ်က့ၤဝဲဒၣ်ကိးဒံနီၢ်ဂၤဒဲး, ဒီးဟံၣ်ဖိဃီဖိသ့ၣ်တဖၣ်န့ၣ်နီၤ အိၣ်ခိးသဂၢၢ်လီၤဝဲဒၣ်အခိၣ်နီၤ, ပှၤကမျၢၢ်သ့ၣ်တဖၣ်အိၣ်ခိးသဂၢၢ်လီၤဝဲဒၣ်နီၤ, ပှဲၤဝဲဒၣ်ဒီး တၢ်စံးထီၣ်ပတြၢၤကစၢ်ယွၤနီၤ, ပှဲၤဝဲဒၣ်ဒီးတၢ်သးခုအမဲာ်ထံသ့ၣ်တဖၣ်နီၤ, ဒီးနကွၢ်န့ၣ်နီၤ ထီၣ်ဘးဝဲဒၣ်နသူၣ်နသးလီၤနီၤ. ဒ်န့ၣ်အသိးအဝဲသ့ၣ်ပျၢ်လီၤကဒါက့ၤစ့ၢ်ကီးဝဲဒၣ် Palestine လၢအမၤအၢမၤသီတၢ်လၢဘၣ်တၢ်ဖီၣ်ဒၢနုာ်ဃာ်အီၤလၢဃိာ်ပူၤသ့ၣ်တဖၣ်စ့ၢ်ကီးန့ၣ် ဘၣ်တၢ်ပျၢ်လီၤကဒါက့ၤစ့ၢ်ကီးဝဲဒၣ်နီၤ. ဒီးပကကွၢ်ဝဲဒၣ် video တခါဝဲအံၤန့ၣ်နီၤ, အဝဲအံၤန့ၣ် ပှၤဒီတဲာ်တီခဲအံၤန့ၣ်နီၤ လၢလါ October 7 သီတချုးဒံးအနံၤန့ၣ်ဝဲန့ၣ်နီၤ, အပိာ်ခွါတဝဲတီၤလီၤဝဲဒၣ်လၢအခီၣ်လ့ၢ်ခိၣ်ဒီးဃ့အဲၣ်ဝဲဒၣ်ပိာ်မုၣ်ဝဲအံၤနီၤ လၢတၢ်အဲၣ်ပသံတဝဲနီၤ, လၢကဒုးကဲထီၣ်ဝဲဒၣ်လၢအသးသမူအတံၤသကိးတဝဲ ပှဲၤဝဲဒၣ်ဒီးတၢ်သးခုလီၤနီၤ. ဒီးပှၤဒီတဲာ်တီခံဂၤလၢာ်ဝဲအံၤန့ၣ်နီၤ, ဘၣ်တၢ်က့ၤဖီၣ်ဝဲဒၣ်စ့ၢ်ကီးနီၤ, ဒီးအပိာ်မုၣ်တဂၤန့ၣ်နီၤ ဘၣ်တၢ်မၤန့ၢ်က့ၤဝဲဒၣ်အီၤ နာ်က့အပိာ်ခွါတဂၤန့ၣ် ဟဲက့ၤတုၤဝဲဒၣ်ခဲအံၤလီၤနီၤ, လၢအသီ 738 သီအတီၢ်ပူၤတဝဲန့ၣ်နီၤ ဘၣ်တၢ်ဒၢဃာ်ဝဲဒၣ်လၢ Gaza ဒီးတၢ်ပျၢ်လီၤက့ၤအီၤနီၤ. အဃိန့ၣ်မ့ၢ်ဝဲဒၣ်တၢ်သးခုဖးဒိၣ်နီၤ, ဘၣ်သ့ၣ်သ့ၣ်လၢအသးအိၣ်ဒီးတဆိကမိၣ်ဝဲဒၣ်လၢအကထံၣ်ဘၣ်လိာ်သးလၢၤဘၣ်နီၤ. ဒီးမ့မ့ၢ်ကဒီးဝဲဒၣ်သးစၢ်တဂၤအံၤန့ၣ်နီၤ အမံၤမ့ၢ်ဒၣ် Evita David ဝဲ, အသးနံၣ်အိၣ်ဝဲဒၣ် 24 နံၣ်, Hamas က့ၤဖီၣ်ဝဲဒၣ် အဝဲအံၤန့ၣ် တချုးလၢ Hamas က့ၤဖီၣ်အခါနီၤ နကွၢ်စးန့ၣ်နီၤ ပှဲၤဒီးတၢ်သူၣ်ဖှံသးညီနီၤ, ဒီးလၢအံၤန့ၣ်နီၤ Hamas က့ၤဖီၣ်ဝဲဒၣ်အီၤနီၤ, ဒီးက့ၤဒၢဃာ်ဝဲဒၣ်အီၤလၢဟီၣ်ခိၣ်လာ်နီၤ, နကွၢ်စးအိၣ်တ့ၢ်ဒီးအဃံဒီးအဘ့ၣ်လီၤနီၤ. လၢန့ၣ် Hamas မၤဖးနးညါဒီးခဲအံၤန့ၣ် အဝဲဟဲက့ၤဝဲဒၣ်နီၤ, အဝဲပာ်လၢပှၤပျၢ်လီၤက့ၤပှၤအကျါနီၤ, နကွၢ်စးန့ၣ် ပှၤကမျၢၢ်သ့ၣ်တဖၣ်နီၤ သူၣ်ခုသးခု cheers ဝဲဒၣ်မ့ၢ်နီၤနီၤ. အဝဲစ့ၢ်ကီးန့ၣ်နီၤ အသးခုခဲအံၤန့ၣ် အအိၣ်လၢကါအီၤမ့ၢ်နီၤ, ပှၤလဲၤဆှၢဆိအီၤလၢတၢ်ဆါဟံၣ်မ့ၢ်နီၤ, ပှၤကမျၢၢ်သ့ၣ်တဖၣ်န့ၣ် သူၣ်ခုသးခုနီၤ, နကွၢ်စးနီၤ အကစၢ်နာ်က့သ့ၣ်သးခုဝဲက့နီၤ, ကဘၣ်မ့ၢ်ဟံၣ်ဖိဃီဖိနီၤ ကသ့ၣ်ညါဝဲဒၣ် ယကွၢ်စးဝဲထံၣ်န့ၣ်လီၤ. တၢ်န့ၣ်ကစၢ်ယွၤအဘျုးအဖှိၣ်လီၤနီၤ, မ့တမ့ၢ်လၢခိၣ်နၢ်လၢအမၤတၢ်ဘူၣ် အမၤတၢ်တဲာ်တဲာ်ဖျုးဖျုးဒ် Donald Trump ဘၣ်ဒီး တၢ်ဒ်အံၤနတထံၣ်ဘၣ်ဘၣ်ဒီပုၢ်ဝဲၢ် ယတဲသုနီၤ. နီၤ အကစၢ်ဒ်န့ၣ်နီၤ သူၣ်ခုသးခုညါလီၤနီၤ. အံၤန့ၣ် ပှၤကလဲၤဆှၢဝဲဒၣ်လၢတၢ်ဆါဟံၣ်မးနီၤ. အဃဲၤညါနီၤ အိၣ်တ့ၢ်ထဲအဃံအဘ့ၣ်လီၤနီၤ. ကွၢ်စးလၢတချုးလၢပှၤက့ၤဖီၣ်အခါန့ၣ်မးနီၤ တၢ်ပှၤ 24 နံၣ်လီၤ ကွၢ် တၢ်သးခုအမဲာ်ထံတဝဲနီၤ ဟဲထီၣ်မးနီၤ. ကဲ ဒီပုၢ်ဝဲၢ် ခဲအံၤဒ်န့ၣ်နီၤ ပကွၢ်ဝဲဒၣ်လၢ Donald Trump လဲၤတုၤဝဲဒၣ်လၢကီၢ်အံၣ်စရ့လးလီၤ. အဝဲအံၤန့ၣ် ကဘီယူၤလၢ Donald Trump ဒိးဝဲဒၣ်နီၤ ကွၢ်ကၠိလီၤဝဲဒၣ်ကီၢ်အံၣ်စရ့လးတဝဲနီၤ. အဝဲအံၤမ့ၢ်ဝဲဒၣ် Tel Aviv နီၤ လၢအမ့ၢ်ဝဲဒၣ်အံၣ်စရ့လးဝ့ၢ်ခိၣ်စ့ၢ်ကီးန့ၣ်လီၤနီၤ. ကဲနီၤ ပှၤကမျၢၢ်သ့ၣ်တဖၣ်တူၢ်လိာ်ဝဲဒၣ်အီၤလီၤနီၤ. လၢအဝဲဟဲတုၤဝဲထံၣ်န့ၣ်နီၤ ဘၣ်တၢ်တူၢ်လိာ်ဝဲဒၣ်လၢ တၢ်အူပ့ၤပှီၢ်ဒၢး တၢ်ဒါလီၤန့ၢ်ဝဲဒၣ် red carpet နီၤ. ဒီးဖဲအံၤတဝဲန့ၣ်နီၤ Donald Trump ဒီး အံၣ်စရ့လးအဖိဒိၣ်ခိၣ်ကျၢၢ်နီၤ Netanyahu တဝဲနီၤ. ဖဲအံၤန့ၣ်နီၤ Donald Trump လဲၤတုၤလၢကီၢ်အံၣ်စရ့လးလံနီၤ. ဒီး အဝဲလဲၤစံးကတိၤစ့ၢ်ကီးတၢ်လၢ အံၣ်စရ့လးအဘျီၣ်ဒိၣ်ပူၤနီၤ cabinet မ့ၢ်နီၤ ပှၤကူၣ်လိာ်တၢ်ဘျီၣ်ဒိၣ်ဖဲန့ၣ်တဝဲန့ၣ်နီၤ ပှၤအံၣ်စရ့လးဖိသ့ၣ်တဖၣ်နီၤ သူၣ်ခုသးခုနီၤ ဒီးအဝဲသ့ၣ် ပဒိၣ်ပပှၢ်သ့ၣ်တဖၣ်မ့ၢ်နီၤ ဂဲၤဆၢထၢၣ်ဒီးအဝဲန့ၣ် ovation မ့ၢ်နီၤ စံးတၢ်န့ၣ် ဟ့ၣ်ဝဲဒၣ်တၢ်ယူးယီၣ်လၢ Donald Trump နီၤ. ဒီးလၢအံၣ်စရ့လးအဝ့ၢ်ခိၣ်တဝဲန့ၣ်နီၤ လၢအံၤန့ၣ် broadcast လီၤဝဲဒၣ်နီၤ လၢ screen ဖးဒိၣ်နီၤ Cyrus the Great is alive နီၤ. Cyrus the Great is alive နီၤ. ပှၤယထံၣ်ဝဲဒၣ်တခါအံၤဘျီဃီန့ၣ်နီၤ ယပလၢၢ်ဘၣ်ဝဲဒၣ်လၢတၢ်လၢကစၢ်ယွၤမၤတၢ်လၢအပှၤဃုထၢအဂီၢ်န့ၣ်နီၤ တပယူာ်ဃီလီၤ. ကစၢ်ယွၤလၢအကွၢ်လီၤပှၤအံၣ်စရ့လးဖိတဂၤန့ၣ် အတမံနီတဘျီဘၣ်, အတမံခ့ဝဲဒၣ်ဘၣ်နီၤ. ဒုၣ်ဒါသ့ၣ်တဖၣ်န့ၣ် ကြၢးနၢ်ပၢၢ်ဝဲဒၣ်လၢနီၤ အံၣ်စရ့လးဝဲအံၤန့ၣ်နီၤ အဒုးဝဲဒၣ်တနၢၤဘၣ်နီၤ. ဘၣ်မနုၤဃိလဲၣ်, ဘၤဘူလိၣ်လၢအမ့ၢ်ဘီမုၢ်တဘ့ၣ်လၢဘၣ်တၢ်ကွဲးစံးပတြၢၤညါအဂ့ၢ်အကျိၤလၢအမ့ၢ်ဒၣ်ဘီမုၢ်လၢအထူးတီၤကတၢၢ်အဂံၢ်ဆူၣ်ကတၢၢ်မး မၤလီၤမၢ်ပှၤအံၣ်စရ့လးဖိတန့ၢ်ဘၣ်, က့ၤစိာ်မၢက့ၤကုာ်ဝဲဒၣ်, ဘၣ်ဆၣ်ဒီးမၤလီၤမၢ်ဝဲဒၣ်တန့ၢ်ဘၣ်နီၤ. ကစၢ်ယွၤဒ်ဝဲန့ၣ် ထီၣ်ဘးဝဲဒၣ် Persia အစီၤပၤ Cyrus the Great နီၤ, စီၤပၤစီၤကိရ့ၣ်တဝဲဒီး အဝဲဟဲနုာ်လီၤဒုးဝဲဒၣ်ဘၤဘူလိၣ်, မၤနၢၤဝဲဒၣ်ဘၤဘူလိၣ်. ဖဲန့ၣ်တဝဲန့ၣ် အဝဲသူၣ်အိၣ်သးအိၣ်ဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်နီၤ. ဒီးဖဲလၢ Cyrus the Great တဝဲန့ၣ် တချုးဟဲဒံးဘၣ်န့ၣ် ဝံယၡါယၤတဝဲ ကတိၤဆိပာ်ဝဲဒၣ်လၢ ကစၢ်ယွၤတဝဲန့ၣ်နီၤ ကပျဲလီၤဝဲဒၣ် Cyrus the Great လၢကလဲၤမၤထူၣ်ဖျဲးထီၣ်ဝဲဒၣ်ပှၤအံၣ်စရ့လးဖိ. အဃိသတးန့ၣ် နကွၢ်စးခဲကနံၣ်အံၤတဝဲန့ၣ် ဖျါဝဲဒၣ်လၢ ပှၤအံၣ်စရ့လးဖိအသးကံၢ်ပူၤန့ၣ် ကစၢ်ယွၤအိၣ်ဝဲဒၣ်လီၤနီၤ. ဘၣ်မနုၤဃိလဲၣ်, အဝဲသ့ၣ်သ့ၣ်ညါဝဲဒၣ်ကစၢ်ယွၤအတၢ်တိာ်ကျဲၤနီၤ. တုၤမ့ၢ်နထံၣ်ဝဲဒၣ်လၢအကွဲးလီၤဝဲဒၣ် Cyrus the Great is alive န့ၣ် ကဲဒီပုၢ်ဝဲၢ်ပှၤလၢအကွၢ် Donald Trump တမုာ်သ့ၣ်တဖၣ်ဒီး ကတဲအါ Donald Trump ဒ်ဒ်ဘၣ်, ဘၣ်ဆၣ်ဒီးလၢယၤန့ၣ် ယထံၣ်ဝဲဒၣ်အီၤနီၤ, ကစၢ်ယွၤတဝဲအိၣ်ဝဲဒၣ်ဒီးပှၤအံၣ်စရ့လးဖိလီၤ. အဃိသတးန့ၣ် Gaza တၢ်ဒုးဝဲအံၤန့ၣ် ဒီပုၢ်ဝဲၢ် ပှၤသ့ၣ်တဖၣ်ဒုးတၢ်လၢသးလီဝဲဒၣ်မနုၤလဲၣ်, တၢ်မနုၤကဲထီၣ်လိၣ်ထီၣ်န့ၢ်အီၤလဲၣ်, တၢ်မနုၤမးတကဲထီၣ်လိၣ်ထီၣ်ဘၣ်နီၤ. အိၣ်ဒၣ်ပှၤခံခီယၢ်ပၤ ဘၣ်သံဘၣ်ပှၢ်တၢ်သအၢသပှီၤကဲထီၣ်ဝဲဒၣ် Gaza တဝဲန့ၣ်နီၤ ကဲထီၣ်ဝဲဒၣ်လၢဟီၣ်ခိၣ်ဖးဆါတဝဲလီၤ. အဃိန့ၣ်ပှၤသ့ၣ်တဖၣ်အံၤန့ၣ်နီၤ တကြၢးထီဒါဝဲဒၣ်ယွၤ ပှၤဃုထၢဘၣ် ကြၢးအိၣ်ဝဲဒၣ်ဒီးတၢ်မုာ်တၢ်ခုၣ်နီၤ. အဃိသတးန့ၣ် Donald Trump တဝဲန့ၣ်နီၤ အတၢ်မၤဝဲန့ၣ် ယဖးစံးပတြၢၤအီၤညါ, ဘၣ်မနုၤဃိလဲၣ် နတစံးပတြၢၤအီၤနအိၣ်တသ့ဘၣ်နီၤ. Democrat သ့ၣ်တဖၣ်န့ၣ် အတၢ်မၤအိၣ်ဒီးလၢ ဆ့ၣ်နီၤဒီးပဲာ်အၢပဲာ်သီတၢ်ကအၢကကွါ ကဒူးကဒ့ၣ်လီၤ. နာ်က့ Donald Trump ဝဲန့ၣ်နီၤ အဝဲမၤတၢ်ကဲထီၣ်လိၣ်ထီၣ်ဝဲဒၣ်တခါတခါ, ဒီးအဝဲလဲၤတုၤဝဲဒၣ်လၢကီၢ်အံၣ်စရ့လးန့ၣ် အဝဲကတိၤလီၤတၢ်န့ၣ်နီၤ အခီၣ်ထံးခါန့ၣ်နီၤ အဝဲလဲၤတုၤလၢကီၢ်အံၣ်စရ့လးဝံၤအီၤန့ၣ် ကလဲၤဝဲဒၣ်လၢ Egypt လၢအဲၤကူပတူးလၢတၢ်မၤဝဲဒၣ်တၢ်မုာ်တၢ်ခုၣ်အတၢ်ရဲၣ်တၢ်ကျဲၤအမူတဝဲ, ဒီးဖဲန့ၣ်တဝဲန့ၣ် အဲၤကူပတူးအစီၤပၤ, အစီၤပၤတမ့ၢ်အကိတိာ်တဝဲန့ၣ် တကွဲးမုာ်ဝဲဒၣ် Netanyahu လၢအမ့ၢ်ဒၣ်အံၣ်စရ့လးအကိတိာ်ခိၣ်ကျၢၢ်ဘၣ်. ဘၣ်ဆၣ်ဒီးတုၤမ့ၢ်လၢ Donald Trump ကတိၤလီၤတၢ်ဝံၤန့ၣ် ကွဲးမုာ်ဝဲဒၣ်အံၣ်စရ့လးအကိတိာ်ခိၣ်ကျၢၢ် ဘၣ်ဆၣ်ဒီးခီဖျိလၢမ့ၢ်စ့ၢ်ကီးဝဲဒၣ်နီၤ Tabernacle နီၤ ဒ်သိး တၢ်သ့ၣ်နီၣ်ထီၣ်က့ၤဝဲဒၣ်ဝဲန့ၣ် ပတဲတၢ်လဲၣ် မုၢ်နံၤဒိၣ်မုၢ်နံၤထီမ့ၢ်နီၤ လၢကီၢ်အံၣ်စရ့လးအဃိန့ၣ် Netanyahu ဒ်တလဲၤတသ့ဘၣ်နီၤ. နာ်က့သ့ၣ်န့ၣ်နီၤ Donald Trump တဝဲန့ၣ်နီၤ အဝဲမၤဝဲဒၣ်တၢ်နီၤ ကဲထီၣ်လိၣ်ထီၣ်တကးဒံးဘၣ်န့ၣ် အဝဲစံးထီၣ်ပတြၢၤဝဲဒၣ်ကစၢ်ယွၤလၢအမ့ၢ်ဒၣ်စီၤအၤဘြၤဟၣ်ကစၢ်ယွၤနီၤ. အဝဲတသးပ့ၤနီၣ်ဝဲဒၣ်ဘၣ်နီၤ, အဝဲယၢၤထီၣ်ဝဲဒၣ်နီၤ, ဒီးစံးဘျုးစ့ၢ်ကီးဝဲဒၣ် ထံကီၢ်လၢ အကျဲးစၢးကတိၤန့ၢ်ခဲဒၣ်လၢတၢ်ဘၢၣ်စၢၤသ့ၣ်တဖၣ်စ့ၢ်ကီးနီၤ, အဝဲတဟံးထဲအ credit လၢအကစၢ်ဂီၢ်ဘၣ်နီၤ, စံးဘျုးဝဲဒၣ် Qatar ထံကီၢ်မ့ၢ်ဂ့ၤ, စံးဘျုးစ့ၢ်ကီးဝဲဒၣ် အဲၤကူပတူး အဝဲန့ၣ်အခိၣ်အနၢ်သ့ၣ်တဖၣ်မ့ၢ်ဂ့ၤ, ဒီး Turkey အခိၣ်အနၢ်သ့ၣ်တဖၣ်မ့ၢ်ဂ့ၤလၢ အထံၣ်လိာ်ဒီး Hamas နီၤ အခိၣ်အနၢ်သ့ၣ်တဖၣ်ဒီးကျဲးစၢးဂဲၤလိာ်ကတိၤစၢၤတၢ်နီၤ. ပှၤအံၣ်စရ့လးဖိသ့ၣ်တဖၣ်န့ၣ်နီၤ အဝဲသ့ၣ်သူၣ်ခုသးခုဝဲဒၣ်နီၤ, ဒီးအဝဲသ့ၣ်စံးဘျုးဝဲဒၣ် Donald Trump ဒီးစံးဘျုးဘၣ်ဝဲဒၣ်ကီၢ်အမဲရကၤတဝဲနီၤ, ဒီးအဝဲသ့ၣ်တဲဝဲဒၣ်နီၤ မ်ယွၤဆိၣ်ဂ့ၤအမဲရကၤတက့ၢ်နီၤ, God bless America နီၤ. အဃိန့ၣ်ဒီပုၢ်ဝဲၢ် နခိၣ်နၢ်မ့ၢ်မၤတၢ်ဆိၣ်ဂ့ၤန့ၣ် တၢ်ဆိၣ်ဂ့ၤကဘၣ်နထံကီၢ်လီၤနီၤ. Donald Trump ဝဲအံၤန့ၣ်နီၤ အဝဲလီၤဂာ်ဝဲဒၣ်ဒ်သိးလံာ်စီဆှံတဆၢလၢအတဲဝဲဒၣ်လၢနီၤ ဖဲလၢယွၤ ပှၤကညီဖိခွါဟဲက့ၤန့ၣ်နီၤ အဝဲကဂုာ်ကွံာ်ဝဲဒၣ် ဒ်သိး ပှၤလၢဒ်သိးဖ့ၣ်ဂုာ်နီၤ ပှၤလၢအတကိးဘၣ်အခုၣ်ဘၣ်န့ၣ်နီၤ တၢ်ကနီထီၣ်ကွံာ်ဝဲဒၣ်အီၤနီၤ. ယအဲၣ်ဒိးစံးယၤန့ၣ်နီၤ Donald Trump အဝဲထီၣ်န့ၣ်နီၤ အဝဲမၤပျီကွံာ်ဝဲဒၣ်ထံကီၢ်နီၤ, ပှၤလၢဟဲနုာ်လီၤလၢအတဖိးသဲစးဘၣ်န့ၣ်နီၤ အဝဲက့ၤဆှၢက့ၤနီက့ၤဝဲဒၣ် မၤဃံးထီၣ်ဝဲဒၣ်တၢ်သိၣ်တၢ်သီတၢ်ဘျၢနီၤ. ဒိတၢ်ဝဲန့ၣ်မ့ၢ်တၢ်လၢအဘၣ်ခဲလၢာ်လီၤ. ဘၣ်ဆၣ်ဒီး ပှၤလၢအထံၣ်ဝဲဒၣ်လၢအတဘၣ်အိၣ်နီၤ ပှၤနီၤထံၣ်တၢ်လၢအတသးကညီၤတၢ်ဘၣ်ဒ်ဒ်ဘၣ် နာ်က့နလဲၤကွၢ်စးထံကီၢ်ဖဲလဲၣ်ဘ့ၣ် လၢအပျဲနုာ်ခီလီပှၤ လၢအတစံးကွၢ်ဝဲဒၣ်ပှၤ background ဘၣ်လဲၣ်န့ၣ် တအိၣ်နီတဘ့ၣ်ဘၣ်. အဃိသတးန့ၣ်နီၤ အဝဲမၤတၢ်န့ၣ်လၢတၢ်သိၣ်တၢ်သီတၢ်ဘျၢအပူၤလီၤနီၤ. မၤဝဲဒၣ်တၢ်လၢတၢ်မ့ၢ်တၢ်တီအဂီၢ် လၢထံအထံကီၢ်အဂီၢ်တကးဒံးဘၣ်န့ၣ်နီၤ အဝဲဂဲၤလိာ်ဝဲဒၣ် ပတုာ်ဝဲဒၣ်တၢ်ဒုးတၢ်ယၤဒၣ်ဝဲန့ၣ် တဘျုးခါနီၤ. အဃိန့ၣ် လၢကီၢ်အံၣ်စရ့လး လၢကီၢ်အံၣ်စရ့လး ပှၤအံၣ်စရ့လးဖိ လၢ ဘၣ်တၢ်သ့ၣ်ညါအီၤဒ်အမ့ၢ်ဒၣ်ယွၤပှၤဃုထၢနီၤ လၢဘၣ်တၢ်ကွဲးဝဲဒၣ်အဂ့ၢ်နီၤ လၢလံာ်တၢ်စံၣ်စိၤမ့ၢ်ဂ့ၤ လံာ်စီဆှံမ့ၢ်ဂ့ၤနီၤ ကလုာ်ဒူၣ်အဒိၣ်လၢအဆူၣ်လၢဟဲထီၣ်လၢအမဲာ်ညါသ့ၣ်တဖၣ် ဒီးဟဲထီၣ်လၢအလီၢ်ခံသ့ၣ်တဖၣ်ဒၣ်လဲာ် မၤအီၤတနၢၤဘၣ် ဒီးအိၣ်ဝဲဒၣ်လၢ အထံကီၢ်လၢအိၣ်ဝးတရံးဒၣ်အဒုၣ်ဒါဘၣ်ဆၣ်ဒီး အဒုၣ်ဒါမၤအီၤတနၢၤနီတဘျီဘၣ်. နကွၢ်စၢ်ဝဲနီၤ Gaza တဝဲန့ၣ် ကဲထီၣ်ဝဲဒၣ်ဖးဆါနီၤ ပှၤလၢ Gaza သ့ၣ်တဖၣ်န့ၣ် ဟဲက့ၤဝဲဒၣ်လၢအကစၢ်အလီၢ်ကျဲနီၤ လီၤသးကညီၤက့မ့ၢ်နီၤ ဘၣ်ဆၣ်ဒီးခိၣ်နၢ်လိၤလၢခိၣ်နၢ်မ့ၢ်နီၤ အဝဲသ့ၣ်ဟဲက့ၤဒီး နကွၢ်စၢ်တၢ်ဒုးတၢ်ယၤဝဲ Gaza ကဲထီၣ်ဖးဆါဆၢကတီၢ်န့ၣ်နီၤ အံၣ်စရ့လးထံကီၢ်ပူၤန့ၣ်နီၤ ပတဲဒ်လဲၣ်, ကစၢ်ယွၤအဒံဆ့တဝဲန့ၣ် ကၢၢ်ဘၢဝဲဒၣ်အဝဲသ့ၣ်, မ့ၢ်ဧါ, တလီၤမုၢ်လီၤပှီၢ်တဟးဂူာ်ဟးဂီၤ ကျိချံပှၢ်သးတလီၤဘၣ်ဝဲဒၣ်ဘၣ်မ့ၢ်ဧါနီၤ. အဃိန့ၣ်ဒီပုၢ်ဝဲၢ် သုဆိကမိၣ်ဝဲဒၣ်ဒ်လဲၣ်နီၤ, လၢပှၤအံၣ်စရ့လးဖိတဝဲ ဒိလီၤဝဲဒၣ် အမဲရကၤကီၢ်ခိၣ် Donald Trump လၢစီၤပၤဖးဒိၣ် Persia အစီၤပၤဖးဒိၣ် Cyrus the Great ဝဲအံၤန့ၣ်နီၤ, သုထံၣ်ဝဲဒၣ်ဒ်လဲၣ်နီၤ, ယဲယထံၣ်ဝဲဒၣ်လၢယွၤလၤကပီၤအိၣ်ဖျါထီၣ် ကစၢ်ယွၤအိၣ်ဒီးပှၤအံၣ်စရ့လးဖိ လၢအပူၤကွံာ်အနံၣ်လၢအကထိဒီးတုၤလၢခဲအံၤဒီးတုၤလၢဟီၣ်ခိၣ်အကတၢၢ်တဝဲန့ၣ် ကစၢ်ယွၤကအိၣ်ဝဲဒၣ်ဒီးအံၣ်စရ့လးဖိလီၤနီၤ. အၤမ့ၣ်နီၤ. အဃိန့ၣ် ယဆၢမုၢ်လၢ်ဝဲဒၣ်လၢတၢ်ဒုးတၢ်ယၤဝဲအံၤန့ၣ်နီၤ ကပတုာ်ဝဲဒၣ်သပှၢ်တၢၢ် ဒ်သိးအံၣ်စရ့လးအဒုၣ်ဒါသ့ၣ်တဖၣ်အံၤန့ၣ်နီၤ သုတကူၣ်ထီၣ်လၢၤဝဲဒၣ်တၢ်အၢတဂ့ၤ, ဘၣ်ဆၣ်ဒီးမ့ၢ်တၢ်ဆၢမုၢ်လၢ်လီၤ. နာ်က့ကစၢ်ယွၤအတၢ် plan အိၣ်ဒ်လဲၣ် ပတသ့ၣ်ညါဘၣ်နီၤ. ပမ့ၢ်ဖးဝဲဒၣ်လၢ မဟါကလံာ်ယဃ့စက့လးန့ၣ် ဝံယဃ့စက့လးကွဲးဝဲဒၣ်နီၤ အံၣ်စရ့လးတဝဲန့ၣ်နီၤ အဒုၣ်ဒါသ့ၣ်တဖၣ်နီၤ ထံကီၢ်လၢအိၣ်လၢကလံၤစိးတဝဲန့ၣ် ကဟဲထီဒါဝဲဒၣ် ကစၢ်ယွၤကထီၣ်ဘးဝဲဒၣ်ထံကီၢ်သ့ၣ်တဖၣ်အသးလၢကဟဲထီဒါဝဲဒၣ်အံၣ်စရ့လးနီၤ. ဘၣ်ဆၣ်ဒီး တၢ်ဝဲန့ၣ်ကဒုးအိၣ်ဖျါထီၣ်ဝဲဒၣ်ယွၤအလၤကပီၤလီၤနီၤ. တၢ်မနုၤသ့ၣ်တဖၣ်ကစဲးမၤသးလဲၣ်ဒီပုၢ်ဝဲၢ်နီၤ, ယဲယစိတ်ဝင်စားဒိၣ်မးအဃိန့ၣ် ပကအိၣ်ခိးကွၢ်ဝဲဒၣ်နီၤ. ခဲအံၤတဝဲန့ၣ် Donald Trump န့ၣ်နီၤ အဝဲတကွၢ်ထဲအံၣ်စရ့လးဘၣ်နီၤ, အဝဲတဲစ့ၢ်ကီးဝဲဒၣ်ဒီး ဆီၣ်ထွဲစ့ၢ်ကီးဝဲဒၣ်အံၣ်စရ့လးအခိၣ်နၢ်သ့ၣ်တဖၣ် လၢအကတိၤလီၤတၢ်အကျါတဲဝဲဒၣ်နီၤ, အံၣ်စရ့လးတဝဲန့ၣ် ကဘၣ်မၤစၢၤက့ၤဝဲဒၣ် Gaza လၢတၢ်သူၣ်ထီၣ်က့ၤဝဲဒၣ် Gaza နီၤ, လၢမုၢ်ကျိၤဝဲၤကွာ်မ့ၢ်ဂ့ၤနီၤ, ဒီးတၢ်ခဲလၢာ်ခဲဆ့တဝဲလၢတၢ်အိၣ်မူအိၣ်ဂဲၤမ့ၢ်ဂ့ၤ, ပှၤထံဖိကီၢ်ဖိလၢ Gaza သ့ၣ်တဖၣ် တၢ်အိၣ်မူတဝဲန့ၣ်နီၤ ကဂ့ၤထီၣ်က့ၤဝဲဒၣ်အဂီၢ်န့ၣ်နီၤ, အဝဲသဆၣ်ထီၣ်စ့ၢ်ကီးဝဲဒၣ် ပှၤအံၣ်စရ့လးအခိၣ်အနၢ်နီၤ လၢကဘၣ်မၤစၢၤဒၣ် Gaza နီၤ. ဒီးယထံၣ်ဝဲဒၣ်တၢ်ဝဲအံၤန့ၣ်မ့ၢ်တၢ်ဂ့ၤလီၤ. ဘၣ်မနုၤဃိလဲၣ်နီၤ, တၢ်လၢပှၤလၢအသးကပီၤနီၤ ကစၢ်ယွၤအိၣ်လၢအသးပူၤန့ၣ်နီၤ တကွၢ်ထဲအဝဲန့ၣ် ပှၤလၢအဘၣ်သးဘၣ်နီၤ, ကွၢ်ဝဲဒၣ်ပှၤခဲလၢာ်အဂီၢ်လီၤ. အဃိန့ၣ်ဒီပုၢ်ဝဲၢ်နီၤ ပှၤတဟါညါအံၤဒုး တၢ်ကစီၣ်ဝဲယဟ့ၣ်ခီဟ့ၣ်နီၤဒီးသုန့ၣ် လၢသူၣ်လၢသးလီၤနီၤ. သုဝဲသုဒိကနၣ်မၤသးဒ်လဲၣ်အီၤဒ်န့ၣ် တသ့ၣ်ညါဘၣ်နီၤ. အဝဲန့ၣ်နီၤ မ့ၢ်ဝဲဒၣ်တၢ်ဟ့ၣ်ခီဟ့ၣ်နီၤန့ၣ်လီၤန့ၣ်. ကဲဒီပုၢ်ဝဲၢ် မ်ယွၤဆိၣ်ဂ့ၤသုကိးဒံနီၢ်ဂၤဒဲးန့ၣ်တက့ၢ်နီၤ. တၢ်ဂ့ၢ်တၢ်ကျိၤလၢအိၣ်လီၤတဲာ်မ့ၢ်အိၣ်ဒီး ပကဆဲးဟ့ၣ်ခီဟ့ၣ်နီၤလိာ်ဝဲဒၣ်သးန့ၣ်လီၤ. သးပ့ၤနီၣ် subscribe လၢ channel တဂ့ၤနီၤ. ဒီးကွၢ်ဝဲဒၣ်လၢ YouTube မ့ၢ်အါစ့ၢ်ကီး နၤလၢအဂ့ၤကိးဂၤဒဲး bye bye.